တဂီၤညါအံၤ ယသးခုဒိၣ်မး လၢယန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ကတိၤလီၤတၢ်လၢ ကညီတၢ်ပၢၢ်ဆၢမုၢ်နံၤပှဲၤထီၣ်ဝဲဒၣ် 73 ဘျီသဝီအံၤန့ၣ်လီၤ. ပတၢ်ပၢၢ်ဆၢ, ဘၣ်မနုၤအဃိလၢပဘၣ်မၤတၢ်ပၢၢ်ဆၢလဲၣ်, ခီဖျိသးလၢ ပအဲၣ်ဒိးအိၣ်မူဒ်ပှၤတကလုာ်အသိး, ပအဲၣ်ဒိးန့ၢ်တၢ်သဘျ့, ပတအဲၣ်ဒိးအိၣ်လၢပှၤခီၣ်ဖံးဖီလာ်ဘၣ်, ပအဲၣ်ဒိးပၢလီၤပကစၢ်သးအဃိန့ၣ် ပတၢ်ပၢၢ်ဆၢအံၤန့ၣ် စးထီၣ်အသးလီၤ. ဒီးလၢတၢ်ပၢၢ်ဆၢကမၤနၢၤတၢ်အဂီၢ်န့ၣ် ဒိးသန့ၤထီၣ်သးလၢနၤယၤသ့ၣ်တဖၣ်အစုပူၤန့ၣ်လီၤ. တၢ်ဃူတၢ်ဖိးလၢပပှၤကညီကျါ, လၢသုးမုၢ်သံၣ်ဘိကျါ မ့ၢ်တၢ်လၢအရ့ဒိၣ်မးန့ၣ်လီၤ. တၢ်ဃူတၢ်ဖိးလၢကညီဖီၣ်စုကဝဲၤသ့ၣ်တဖၣ်အကျါ, တၢ်ဃူတၢ်ဖိးမ့ၢ်အိၣ်မးဒီး တၢ်ဂံၢ်ဆူၣ်ဘါဆူၣ်အိၣ်လီၤ. အဃိန့ၣ် တဂီၤညါအံၤန့ၣ် ယသးခုဒိၣ်မး လၢယထံၣ်ဘၣ်စ့ၢ်ကီး ပှၤဖီၣ်စုကဝဲၤဒ်အမ့ၢ် ကျိၣ်ထူဘီ ဟဲမၤလၤကပီၤစ့ၢ်ကီး တၢ်ပၢၢ်ဆၢမုၢ်နံၤ, PC အပှၤစ့ၢ်ကီးဟဲ, ဒီး KNLA, KNDO ပာ်ဖှိၣ်လိာ်သး ဒီးမၤသကိးတၢ် လၢတဂီၤညါအံၤလီၤ. တၢ်လၢယအဲၣ်ဒိးတဲန့ၣ် ပတၢ်ပၢၢ်ဆၢန့ၣ် တၢ်ဃူတၢ်ဖိးန့ၣ်မ့ၢ်တၢ်လၢအရ့ဒိၣ်လီၤ. ပကဘၣ်ပာ်ဖှိၣ်လိာ်သး ဒုးသကိး သုးမီၤစိရိၤ ဃူဃူဖိးဖိး တုၤလၢအလီၤပှီၢ်တစုလီၤ. သုးမီၤစိရိၤမ့ၢ်အိၣ်န့ၣ် ပဝဲသ့ၣ်တဖၣ်န့ၣ် တညီလၢပဂီၢ်နီတဂၤဘၣ်. ဆၢကတီၢ်ခဲခဲအံၤန့ၣ် ကီၢ်ဒီတဘ့ၣ် စးထီၣ်ဒုးတၢ်လၢ အဝဲန့ၣ်တၢ်သဘျ့အဂီၢ်, လၢတၢ်ခွဲးတၢ်ယာ်အဂီၢ်, လၢ democracy အဂီၢ်, ဒီးအဝဲသ့ၣ်တဖၣ်စ့ၢ်ကီးန့ၣ် လၢပတၢ်သဘျ့အဂီၢ်န့ၣ် ပကဘၣ်မၤဃူဃူဖိးဖိး ဘၣ်ဖီၣ်လိာ်သးက့ ဘၣ်မၤသကိးလီၤ. ဘၣ်မၤသကိးဒီး ကလုာ်ဒူၣ်ဖိ, ဘၣ်မၤသကိးဒီး ထံဖိကီၢ်ဖိ, ဒ်အမ့ၢ်ဝဲဒၣ် PDF မ့ၢ်ဂ့ၤ, အဝဲန့ၣ် အဝဲ NUG မ့ၢ်ဂ့ၤ, ဘၣ်ပာ်ဖှိၣ်လိာ်သးမၤသကိးဒီးမၤလီၤပှီၢ်ဝဲဒၣ် စစ်ကောင်စီ လီၤ. တၢ်အိၣ်ဝဲဒၣ်ခံခါလီၤ. ပကဘၣ်ဒုးလီၤ. ပမ့ၢ်တဒုးဘၣ်န့ၣ် ပကကဲထီၣ်ကုၢ်ခဲလၢာ်လီၤ. ဘၣ်မနုၤအဃိလဲၣ်, အဝဲသ့ၣ်န့ၣ် နမၤနဃ့အီၤလၢတၢ်ခွဲးတၢ်ယာ်လၢတၢ်မုာ်တၢ်ခုၣ်န့ၣ်တန့ၢ်ဘၣ်. ဘၣ်ဃ့အီၤလၢ တၢ်ဒုးတၢ်ယၤ ပကဘၣ်ဒုးဖျိးကွံာ် ကဘၣ်ဒုးနၢၤကွံာ်လီၤ. ပမ့ၢ်တဒုးဖျိးကွံာ် မ့ၢ်တဒုးနၢၤကွံာ်ဘၣ်န့ၣ် ပဝဲသ့ၣ်တဖၣ်ခဲလၢာ်ခဲဆ့န့ၣ် ပကမ့ၢ်ဒၣ်ကုၢ်လီၤ. အဃိန့ၣ် ဘၣ်ပာ်ဖှိၣ်လိာ်သးဃူဃူလီၤ. ဖဲတၢ်ခွဲးတၢ်ယာ်အံၤန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤကတၢၢ်လၢ ပဝဲသ့ၣ်တဖၣ်ပကမၤလီၤပှီၢ်ဝဲဒၣ် စစ်ကောင်စီ လီၤ. ပတဘၣ်ဟံးတၢ်ဆၢကတီၢ်အါဘၣ်. တၢ်ခွဲးတၢ်ယာ်န့ၣ် ပာ်ဖှိၣ်လိာ်သးလၢအချ့, ပာ်ဖှိၣ်ထီၣ်ဂံၢ်ဘါဒီးမၤနၢၤကွံာ် စစ်ကောင်စီ လၢအဆိအချ့န့ၣ် မ့ၢ်ဝဲဒၣ်ယတၢ်ဒုးသ့ၣ်ညါထံဖိကီၢ်ဖိကမျၢၢ်ဒီးသုးမုၢ်သံၣ်ဘိသ့ၣ်တဖၣ်ခဲလၢာ်ခဲဆ့လီၤ. ပမ့ၢ်အိၣ်ခိး, ပမ့ၢ်အိၣ်ခိး, ပမ့ၢ်တမၤဘၣ်, ပမ့ၢ်ဆိကမိၣ်ပကမၤလၢခံ လၢခံ လၢခံန့ၣ် တၢ်ခွဲးတၢ်ယာ်ဒ်အံၤန့ၣ် တတုၤအိၣ်ဝဲဘၣ်, တတုၤအိၣ်ဝဲတသ့လၢၤဘၣ်. ပကဘၣ်အိၣ်ခိးဒံးဆူမဲာ်ညါဃီအနံၣ် 70 ဒံး, ဘၣ်အိၣ်ခိးအနံၣ် 70 ဒံး. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် ပကဘၣ်ဆံးန့ၢ်တၢ်ခွဲးတၢ်ယာ် ပာ်ဖှိၣ်လိာ်သးဒီးမၤလီၤပှီၢ် စစ်ကောင်စီ. ဒုၣ်ဒါသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်ဆိကမးလၢ ဒ်သိးပသုတမၤနၢၤတၢ်တဂ့ၤအဂီၢ်န့ၣ် အဝဲသ့ၣ်န့ၣ် ကအဲၣ်ဒိးမၤလီၤမုၢ်လီၤဖးဝဲ. ဒုၣ်ဒါတၢ်ကူၣ်သ့ၣ်တဖၣ်န့ၣ် ထီဘိအဲၣ်ဒိးမၤလီၤမုၢ်လီၤဖးပသုးမုၢ်ဒိၣ်လီၤ. တၢ်သ့ၣ်တဖၣ်န့ၣ်န့ၣ် ပတဘၣ်တူၢ်လိာ်ဘၣ်, ပကဘၣ်ဂဲၤဆၢထၢၣ်, ဘၣ်ပာ်ဖှိၣ်လိာ်သး, ဘၣ်မၤလၢတၢ်သးတဖျၢၣ်ဃီ ဒုးလီၤပှီၢ်ဝဲဒၣ် သုးမီၤစိရိၤ, ဒုးလီၤပှီၢ်ဝဲဒၣ်ကလုာ်ဒူၣ်စိသနူ ဒီးပာ်ဖှိၣ်သးဃူဃူမၤလီၤပှီၢ်လၢအဆိအချ့လီၤ. နၤလၢယလီၢ် ယၤလၢယလီၢ် ပကမၤသကိးဃူဃူ, ပကလဲၤသကိးဃူဃူ. ပှၤတကလုာ်အသူးသ့ၣ်အလၤကပီၤန့ၣ် မ့ၢ်ဝဲဒၣ်ထံကီၢ်လီၤ. ပထံပကီၢ်မ့ၢ်တအိၣ်ဘၣ်, နတဲလိာ်သးမတဂၤတဂၤန့ၣ် ပှၤတသ့ၣ်ညါနၤဘၣ်. နမ့ၢ်ဒၣ်ကုၢ်လီၤ, နမၤတၢ်ခဲလၢာ်ဖဲလဲၣ်နာ်က့န့ၣ် နမၤန့ၢ်ပှၤဂၤတၢ်လီၤ. အဃိန့ၣ် ဒ်သိး ပှၤကပာ်ကဲဝဲ ဒ်သိးပကအိၣ်ဒီးထံကီၢ်န့ၣ် ဘၣ်ပာ်ဖှိၣ်လိာ်သးမၤဃူဃူ တုၤလၢပန့ၢ်က့ၤထံကီၢ်ပတၢ်သဘျ့တစုလီၤ. ဘၣ်ပာ်ဖှိၣ်လိာ်သးဒီး ပှၤလၢအတၢ်ပညိၣ်ဒ်သိးဒီးပှၤသ့ၣ်တဖၣ်, ဒီးမၤသကိးဃူဃူ, တဘၣ်ကွၢ်ဒိၣ်ဆံးအါစှၤလိာ်သး, ဘၣ်မၤသကိးဃူဃူ တုၤလၢပန့ၢ်က့ၤတၢ်သဘျ့, တုၤလၢပန့ၢ်က့ၤတၢ်သဘျ့လီၤန့ၣ် ပကဆီလီၤက့ၤ ပထံပကီၢ်တဘ့ၣ်လၢထံဖိကီၢ်ဖိဘၣ်သးတၢ်ပၢတၢ်ပြးဒီး ပကမၤလဲၤထီၣ်လဲၤထီက့ၤထံကီၢ်ဒီး ထဲဒ်မးဒီးပပှၤကလုာ်သ့ၣ်တဖၣ်န့ၣ် ပအိၣ်မုာ်ဆိးပီၤဘၣ်န့ၣ်လီၤ. တၢ်လၢတၢ်ပၢၢ်ဆၢန့ၣ် ပကဘၣ်မၤလၢတၢ်သူၣ်ဒူသးဒူလီၤ. တော်လှန်ရေးလုပ်တာ သတ္တိရှိရမယ်။ သတ္တိမရှိရင် တော်လှန်ရေး ဘယ်တော့မှ လုပ်လို့မရဘူး။ အောင်မြင်မှုလည်း မရှိဘူး။ အခုက မှန်မှန်ဆိုရင် အာဏာ လူထုလက်ထဲမှာ ရှိရမယ်။ အခု အာဏာ လူထုလက်ထဲမှာ မရှိဘူး။ မင်းအောင်လှိုင်ဆီမှာ ရှိတယ်။ လူတစ်ဖွဲ့တစ်စည်းနော်၊ အာဏာရှင်ဆီမှာ ရှိတယ်။ ဒါကြောင့်မလို့ လူထုတွေက အော်တယ်။ ဒီမိုကရေစီလည်း အော်တယ်နော်။ ဖက်ဒရယ်ဒီမိုကရေစီလည်း အော်တယ်။ ဒါပေမဲ့ သူတို့ နားထောင်လား။ သူတို့နားမထောင်ဘူး၊ သူတို့နားမလည်ဘူး။ သူတို့နားလည်တာ သေနတ်ပဲ၊ သေနတ်နဲ့ ကျည်ဆံပဲ။ အခုက အာဏာလူထုလက်ထဲမှာ မရှိလို့ရှိရင် ကျွန်တော်တို့ ဟိုအတူတူတွဲပြီးတော့ တိုက်ရမယ်။ အတူတူတွဲပြီးတော့ ဒီစစ်ကောင်စီ ကျဆုံးအောင်၊ ပြုတ်အောင် တွဲပြီးတော့ ချီတက်ရမယ်။ အောင်မြင်မှုအထိ ဆောင်ရွက်သွားရမယ်။ ဒါပေမဲ့ တော်လှန်ရေးလုပ်တာ အမှန်တရားကို ဆန့်ကျင်ရမယ်။ အမှန်တရားကို ထောက်ခံရမယ်။ မမှန်တဲ့ဥစ္စာတော့ ဆန့်ကျင်ရမယ်။ ပြတ်ပြတ်သားသား ဆန့်ကျင်ရမယ်နော်။ ခဲကနံၣ်အံၤန့ၣ် ပှၤမၤတၢ်ပၢၢ်ဆၢန့ၣ် အိၣ်သၢခါသၢဒူၣ် တနီၤန့ၣ် မၤအီၣ်တၢ်ပၢၢ်ဆၢ, တနီၤန့ၣ် တော်လှန်ရေးဖျက်သမား, တနီၤန့ၣ် တကယ့်တော်လှန်ရေးသမား။ တော်လှန်ရေးသမားက သုံးမျိုးရှိတယ်။ တစ်မျိုးက တော်လှန်ရေးဖျက်သမား၊ ဟိုတစ်မျိုးက တော်လှန်ရေးထောင်သမား၊ နောက်တစ်မျိုးကတော့ တကယ့်တော်လှန်ရေးသမား။ အဲ့ဒါ ကောင်းကောင်းမွန်မွန် ကြည့်ရမယ်။ ကောင်းကောင်းမွန်မွန် ကြည့်ပြီးတော့ ဟို တော်လှန်ရေးအောင်ဖို့ကတော့ လုပ်ရမယ်။ ကျွန်တော်တို့ တော်လှန်ရေးလုပ်တာ ကျွန်တော်တို့ပေါ်မှာပဲ မူတည်တာပဲ။ ဒိးသန့ၤထီၣ်သးလၢပဝဲသ့ၣ်တဖၣ်လီၤ. ပကဆူဧါ ပကနၢၤ နိုင်မလား ရှုံးမလားတော့ ကျွန်တော်တို့ပေါ်မှာပဲ မူတည်တာပဲ။ ကျွန်တော်တို့ တော်လှန်ရေးက အရှုံးမပေးလို့ရှိရင် ဘယ်တော့မှ မရှုံးဘူး။ တစ်ယောက်ကျန်သည်ဖြစ်ဖြစ်၊ နှစ်ယောက်ကျန်သည်ဖြစ်ဖြစ်၊ သုံးယောက်ကျန်သည်ဖြစ်ဖြစ် အရှုံးမပေးရင် လုံးဝမရှုံးဘူး။ အဲ့ဒါ ခေါင်းထဲမှာ ထည့်ထား။ သူများပြောတယ် no pain no gain, no pain no gain, freedom is not free. လွတ်လပ်ရေးဟာ not free. အလကား သူများပေးမယ်မဟုတ်ဘူး။ ပေးလည်း သူများမပေးလည်း မပေးဘူး။ လွတ်လပ်ရေးက တိုက်ယူရမယ်။ အနစ်နာခံရမယ်။ အသက်လည်း စွန့်ရမယ်။